ဆၢဂ့ၤဆၢဝါလိာ်ပသးကိးဂၤဒဲး ဟါလၢအဂ့ၤကိးဂၤဒဲးလီၤ. ပဒီပုၢ်ဝဲၢ်လၢအိၣ်ဝဲဒၣ်လၢ live stream သ့ၣ်တဖၣ် ဒ်တနီၤကမ့ၢ်ဒၣ်ဂီၤလၢအဂ့ၤ, ပှၤလၢအိၣ်လၢ Australia ဒ်တနၤညါကမ့ၢ်မုၢ်နၤယီၢ်မနုၤလဲၣ်. ဒ်လဲၣ်ဒ်လဲၣ်, ဆၢဂ့ၤဆၢဝါလိာ်ပသးကိးဂၤဒဲး, ဒီးတဟါညါအံၤန့ၣ် ယဟးခွဲးကွၢ်ပှၤတဘျုးဂၤ လၢ Zoom မ့ၢ်ဂ့ၤ, လၢသရၣ်ဒိၣ်သမါထီအကျါမ့ၢ်ဂ့ၤ, ဘၣ်ဆၣ်ယဆိကမိၣ် ကစၢ်ယွၤဘၣ်ဒၣ်အသးလၢပဝဲသ့ၣ်တဖၣ် လၢပဒူၣ်ဖိထၢဖိကဒဲကဒဲ, ပကဟ့ၣ်ဂံၢ်ဟ့ၣ်ဘါလိာ်ပသးအဂ့ၢ်ဒ်လဲၣ်, ပဂ့ၢ်ပသ့ၣ်ညါဒၣ် ပဝဲဒူၣ်ဖိထၢဖိကဒဲကဒဲန့ၣ်လီၤ. တနံၤညါအံၤန့ၣ် ပှၤလၢအတသ့ၣ်ညါစံးဘျုးက့ၤကစၢ်ယွၤအကျါန့ၣ် ယပာ်ယဲဒၣ်လၢနီၣ်ဂံၢ်အဆိကတၢၢ်န့ၣ်လီၤ. ဘၣ်မနုၤအဃိယဘၣ်တဲဒ်အံၤလဲၣ်န့ၣ်, ဖဲယဖျီယသးအခါန့ၣ် ယမံၤပှၢ်ဟဲထီၣ်ဆှၢဒဲအဖိမုၣ်အါယၤပါယၤ, ကၠီၣ်သးတဘျီခံဘျီ, ယဲနာ်က့ ယကၠီၣ်သးတဘျီခံဘျီ, ဘၣ်ဆၣ်တုၤယဖျီယသးအနံၤန့ၣ် ယမံၤပှၢ်ဟ့ၣ်လီၤယၤအဖိမုၣ်ဝံၤ ယုၢ်ဃီဆူယဲယဲက့ၤထီၣ်ဘှဲ, ယတနိးဆဲးအီၤဘၣ်. ယတဆိကမိၣ် ယတသ့ၣ်ညါလီၤယသး, ဘၣ်ဆၣ်ယက့ၤကွၢ်လၢ ပှၤဒိဃာ် camera ပူၤမး, ယမဲာ်ဆှးပသံးတၢ်မိၣ်ဖၠးဝံၤသး နဖၠးကဘၣ်အိၣ်လၢ live ဖီခိၣ်န့ၣ် အဃိသတးန့ၣ် ပှၤလၢတသ့ၣ်ညါဆၢက့ၤတၢ်ဘျုးအကျါန့ၣ် ယပာ်စ့ၢ်ကီးန့ၣ်လီၤ. ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ် ပအိၣ်ဒီးပတၢ်ဂံၢ်စၢ်ဘါစၢ်အါမံၤလၢပဝဲကိးဂၤဒဲး ပလီၢ်ပသနၢၣ်ဝဲလၢ ပတသ့ၣ်ညါဆၢက့ၤတၢ်ဘျုးဖှိၣ်ကအိၣ်ဝဲဒၣ်ဘၣ်ဆၣ်, တဟါညါအံၤ ပအဲၣ်ဒိးဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ် ဒ်မုၢ်က ပပုၢ်ဒ့ခွါသရၣ် အဝဲဒၣ်ဖးထီၣ်ဝဲဒၣ်လံာ်စီဆှံအသိးန့ၣ် သးပ့ၤနီၣ်စံးဘျုးယွၤတဂ့ၤ, ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. အဃိန့ၣ် ဟါဒီးဆၢကတီၢ်နၤအံၤန့ၣ် ပဘၣ်စံးဘျုးက့ၤကစၢ်ယွၤအလီၢ်အိၣ်ဝဲဒၣ်ဒိၣ်နီၢ်မးန့ၣ်လီၤ. အဃိတဟါညါအံၤ ပအဲၣ်ဒိးမၤလိဒၣ်တၢ်ကတိၤဖိလၢအမ့ၢ်ဝဲဒၣ် စံးဘျုးယွၤန့ၣ်လီၤ. အိၣ်ဒၣ်တၢ်ဂ့ၢ်ဖိသၢဖျၢၣ်လီၤ. တၢ်ဂ့ၢ်တၢတခါလၢပအဲၣ်ဒိးဟ့ၣ်ခီဟ့ၣ်နီၤလိာ်ပသး လၢဟါဒီးဆၢကတီၢ်နၤအံၤဒီးဒုးသ့ၣ်နီၣ်ထီၣ်က့ၤန့ၣ် တၢ်အဆိကတၢၢ်တဖျၢၣ်မ့ၢ်ဝဲဒၣ် စံးန့ၣ်လီၤ. အဲၣ်ဒိးနီၤဖးယဲဒၣ်တၢ်ဂ့ၢ်မနုၤလဲၣ်န့ၣ်, စံးဘၣ်တဲဘၣ်ပှၤလၢနဃၢၤ လၢယွၤမ့ၢ်တၢ်ဂ့ၤတက့ၢ်. ကိုယ်နှင့် သက်ဆိုင်သော ကိုယ့်ရဲ့ အိမ်နီးနားချင်းအားလုံးကို ဘုရားသခင် ကောင်းမြတ်ခြင်းကို ပြောသောသူ ဖြစ်ပါစေ။ တၢ်နီၤဖးတၢန့ၣ်စံး, အဃိန့ၣ် ပမ့ၢ်ကွၢ်ဝဲဒၣ် တၢ်လဲၤခီဖျိအိၣ်ဝဲဒၣ်အကလုာ်အကလုာ်အကျါဘၣ်ဆၣ်, ကစၢ်ယွၤလၢအမ့ၢ်ဝဲဒၣ် ပယွၤအံၤန့ၣ် အဝဲဒၣ်အၢၣ်လီၤတၢ်ဒီးပဝဲသ့ၣ်တဖၣ်ဒ်လဲၣ်န့ၣ် လံာ်စီဆှံတဲဝဲဒၣ်ဒ်အံၤ, ခဲကနံၣ်အံၤ ယွၤလၢအတ့လီၤနၤ, ယၤကိာ်, ဒီးမၤနၤအံၣ်စရ့လးဧၢ, စံးဒ်အံၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယပှ့ၤက့ၤလံနၤလံ. သင်တို့ကို အဖိုးအခနှင့် ဝယ်ပြီးပြီ. ပမ့ၢ်တဲလၢစ့စကားန့ၣ် ယကိးလံနၤလၢနမံၤလီၤ, နမ့ၢ်ယတၢ်လီၤ. လံာ်စီဆှံလီၤတံၢ်ဒိၣ်မး လၢကစၢ်ယွၤတဲဒၣ် ယပှ့ၤက့ၤနၤ, နမ့ၢ်ယတၢ်, တုၤနခီဂာ်ထံန့ၣ်ဒီး ယကအိၣ်ဒီးနၤ, ဒီးတုၤနခီဂာ်ထံမိၢ်ပှၢ်ဒီး တလုၢ်ဘၢဘၣ်နၤဘၣ်. တုၤနခီတုၤမ့ၣ်အူ, မ့ၣ်အူတအီၣ်ဘၣ်နၤဘၣ်, ဒီးမ့ၢ်လးတကိၢ်ဃံၣ်ကိၢ်ဃၢၤဘၣ်နၤဘၣ်. ကစၢ်ယွၤအတၢ်အၢၣ်လီၤ တမ့ၢ်ပှၤကညီအတၢ်အၢၣ်လီၤဘၣ်. ယမ့ၢ်တဲပှၤကညီအတၢ်အၢၣ်လီၤ ယသ့ၣ်နီၣ်ဒၣ်တၢ်ဒီတၢ်အဲၣ်တီခံဂၤလီၤ. ဒီးအိၣ်ဒၣ်အါတက့ၢ်သးစၢ်တၢ်ဘူၣ်တၢ်ဘါ ပှၤသးစၢ်အါလီၤ. ဘၣ်သ့ၣ်သ့ၣ်ကကဲထီၣ်တၢ်မၤလိလၢသုဂီၢ်တခါခါလီၤ. တဲဝဲဒၣ်ပိာ်ခွါဖိတဂၤန့ၣ် အဝဲဒၣ်စံးဝဲဒၣ် အတၢ်ပိာ်မုၣ်န့ၣ် စံးဝဲဒၣ်ဒ်အံၤ, မင်းအတွက်ဆိုရင်, တဘၣ်ဆိကမိၣ်ဒွဲၣ် ယရူးဃာ်လိာ်ဖးအံၤ, မင်းအတွက်ဆိုရင် ပင်လယ် ဘယ်လောက်ပဲ ခြားနေပါစေ, မေတလိုက်တာနဲ့ မောင်အရောက်လာခဲ့မယ်. တၢ်ပိာ်မုၣ်တဂၤကနၣ်ဝဲဒၣ် တဘၣ်သုတဲလၢတၢ်ပိာ်မုၣ် ယၤမးယဖးယသးကွံာ်အဝဲဒၣ် အ sentence အီၤ, ဆိဒီး ထးတဲကဒီးဝဲဒၣ်ဒ်လဲၣ်, မင်းအတွက်ဆိုရင် တောင်စဉ်တွေ ဘယ်လောက်ပဲ ခြားနေပါစေ၊ မေတလိုက်တာနဲ့ မောင်အရောက်လာခဲ့မယ်။ တၢ်ပိာ်မုၣ်တဂၤသးခု လၢတၢ်ပိာ်ခွါတဲအီၤဒ်န့ၣ် အသးမံ လၢတၢ်အဲၣ်တီအဲၣ်အီၤထဲန့ၣ်လီၤ. ဖဲန့ၣ် မေဆက်ဆက်မျှော်မယ်နော်၊ မောင်လာခဲ့ပါ။ ဖဲန့ၣ်တၢ်ပိာ်ခွါတဲအီၤဒ်လဲၣ်, မေဟဲ မိုးမရွာရင် မောင်လာမယ်။ မုၢ်ကီၢ်သးကခီပသ့ၣ်ပီၣ်လဲၣ်, သးကခီပသ့ၣ်ကစၢၢ်, ဘၣ်ဆၣ်တကယ်တကယ် မူခိၣ်စူၤဒၣ်လဲာ်, မူခိၣ်မံတစူၤမးသးကဟဲ. အဃိန့ၣ်တနံၤအံၤမ့မ့ၢ် တဲဝဲဒၣ်ဒ်လဲၣ်, မူခိၣ်ဒီးယကလုၢ်ကထါဒံးဘၣ်ဒီး တဟးဂီၤဘၣ်. ပှၤမံၤလၢမ့ၢ်ဝဲဒၣ် French လၢကလဲၤစံၣ်တဲၤတဲလီၤတၢ်လၢတၢ်ဟဲဝဲဒၣ် ပိာ်ထီၣ်ဝဲဒၣ်အခံဒီး ဖိကၠံလၢသဝီတဖျၢၣ်န့ၣ် နှုတ်ဆက်ပှၤကိးဂၤဒဲး မုာ်မုာ်ခုၣ်ခုၣ်လၢတၢ်မဲာ်နံၤ လၢတၢ်မဲာ်နံၤမဲာ် လဲၤတုၤတသီဒီး အဝဲဒၣ်မၤဝဲဒၣ်ဒ်န့ၣ်, ခံသီဒီးမၤဝဲဒၣ်ဒ်န့ၣ်န့ၣ်, ပကွဲးနၤလၢနကစံၣ်တဲၤတဲလီၤတၢ် တုၤအခဲအံၤ နတစးထီၣ် နတၢ်စံၣ်တဲၤတဲလီၤဒ်လဲၣ်. ဟဲ ယစံၣ်တဲၤတဲလီၤတၢ်ကိးမုၢ်နံၤန့ၣ်တထံၣ်ဧါ. တနံၤညါအံၤ ဘူးဒိဂ့ၤတဲာ်ဘၣ်န့ၣ် သီၣ်ဒိၣ်န့ၢ်ဒံး တနံၤညါအံၤ နစံၣ်တဲၤတဲလီၤ တၢ်တဲ လၢအမ့ၢ်ဝဲဒၣ် တၢ်အိၣ်မူကဲဒိဂ့ၤတဲာ်ဘၣ် လၢတနံၤညါအံၤပှၤလၢအဘၣ်ထွဲဒီးပှၤခဲလၢာ်အဂီၢ်န့ၣ် မ့ၢ်တၢ်တခါ ပှၤခိၣ်ပှၤဃၢၤ ပှၤတစူၢ်က့ၤတနာ်က့ၤတၢ်သ့ၣ်တဖၣ် တဖးလံာ်စီဆှံဘၣ်. ဘၣ်ဆၣ်ဖးဝဲဒၣ် နတၢ်အိၣ်မူဒီးယတၢ်အိၣ်မူဒီး အဝဲသ့ၣ်ပဲာ်ဖးဝဲဒၣ်ပကစၢ်ခရံာ်န့ၣ်လီၤ. လၢအစံးဝဲဒၣ်ဒ်လဲၣ်, ဖဲတၢ်ဃံးတၢ်စ့အလါအဆၢကတီၢ်, ပဝဲသ့ၣ်တဖၣ်ကိးဂၤဒဲး ယဆိကမိၣ်ကဟဲ ကွၢ်လၢဘီဘံၣ်ထၢၣ်ပူၤဒီးတအိၣ်တအိၣ်, ကွၢ်လၢစလ့ဘဲပူၤဒီးပျၢ်, အဃိသတးန့ၣ် ပှၤတနီၤနီၤန့ၣ် ပဝဲသ့ၣ်တဖၣ် ပဘၣ်လဲၤခီဖျိတၢ်ဒ်န့ၣ် စးကအိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲဒၣ်ဘၣ်လဲၤခီဖျိဝဲဒၣ်တၢ်ဒ်န့ၣ် ဘၣ်ဆၣ်နၢ်ပၢၢ်တခါ လၢတဘၣ်ဆိကမိၣ်ထဲ နစ့အိၣ်တအိၣ်မး ဘၣ်စံးဘျုးကစၢ်ယွၤဒီးကစၢ်ယွၤအဂ့ၢ် တၢ်ကအိၣ်ဒီးအခီပညီစ့ၢ်ကီးလီၤ. ဖိဆါ မါဆါ စ့တအိၣ်ဘၣ်, လဲၤလၢ mission ဟဲက့ၤကွၢ်လၢဟံၣ် မါဆါဖိဆါ တၢ်မနုၤမးတအိၣ်ဘၣ်, လဲၤပှဲၤဝဲဒၣ်နိၣ်စံာ် ဒီးဃံးဃံးစ့စ့လၢတၢ်တလါန့ၣ်န့ၣ်လီၤ. လၢလၢဒိၣ် ယတသးပ့ၤနီၣ်ဖုနီတဘျီ လၢမဲာ်ညါန့ၣ် ယတိၢ်တအိၣ်နီတဘျီယၤယွၤ, ယသးကဟ့ၣ်အီၤယအိၣ်, ကွၢ်လၢသ့ၣ်တၢ်ပူၤတိၢ်တအိၣ် ပာ်န့ၢ်ယၤလီၤတိၢ်တအိၣ်န့ၣ်, သးဟ့ၣ်လီၤတၢ်နပၢ်လံာ်ဒၢဒ်န့ၣ်လီၤ. ဝဲလံာ်ဒၢအဃိသတးတသ့ၣ်ညါဘၣ်. လၢခံတနံၤ တိၢ်ဟဲတုၤမး သးဟဲတဲသရၣ်ဧၢ မဟါဂၢၢ်တနံၤ ယဟ့ၣ်လီၤဒၣ်နၤလံာ်ဒၢလီၤ. အပၢ်တဲမ့ၢ်ဧါ သးတသ့ၣ်ညါဘၣ်. သးကအိၣ်ဧါ သရၣ်မုၣ်လၢဘၣ်လဲၤခီဖျိဝဲဒၣ်တၢ်ဒ်န့ၣ်စ့ၢ် ဖဲန့ၣ်န့ၣ် သရၣ်ကဘၣ်လဲၤစံၣ်တဲၤတဲလီၤတၢ်တဂၤကွဲအီၤ, သရၣ်ဧၢ, တနွံညါအံၤ လဲၤပိာ်ယခံ, တၢ်အိၣ်ဖှိၣ်တဖုကွဲယၤ, န့ၣ်အုၣ်နသး, ဟံၣ် ကစၢ်ယွၤဧၢ, တၢ်လၢပှၤအုၣ်ပှၤသးန့ၣ် ကဘၣ်မ့ၢ်ဝဲဒၣ်ပှၤလၢကဲထီၣ်တၢ်အုၣ်သးလၢကဲထီၣ်တၢ်ဂံၢ်တၢ်ဘါ, ယဲယတၢ်ခံဖိဆါ, မါဆါ, တိၢ်တအိၣ်နကလဲၤအုၣ်နသးမနုၤလဲၣ်, အိၣ်လဲၤအုၣ်ဒၣ်တၢ်လၢနဘၣ်ကွၢ်ဆၢၣ်မဲာ်ခံန့ၣ်လီၤ. လဲၤဝဲလီၤ. ဒ်န့ၣ် ဒုးလဲၤခီဖျိပှၤတၢ်ကွၢ်ဆၢၣ်မဲာ်လီၤ. ဘၣ်ဆၣ်လၢတၢ်ကွၢ်ဆၢၣ်မဲာ်အံၤအပူၤ, လၢယမါဆါယဖိဆါဘၣ်ဆၣ် တၢ်ကွၢ်ဆၢၣ်မဲာ်အံၤအပူၤ, ယတံၢ်လၢကြၢးအီဘၣ်ကြၢးအီၣ်ဘၣ်ဝဲန့ၣ် အဝဲသ့ၣ်အီၣ်ဘၣ်ဝဲ အီဘၣ်ဝဲအဃိ ယစံးဘျုးယွၤ လၢပာ်မူဒံးယၤ ဒီးပဟံၣ်ဖိဃီဖိလၢတလါညါအံၤလီၤ. တၢ်အုၣ်သးအိၣ်ဒၣ်ထဲန့ၣ်လီၤ. အဃိတနံၤညါအံၤတလိၣ်ထဲ တလိၣ်ပသ့ၣ်ဖးဒိၣ်ဖးဒိၣ်ဘၣ်. တၢ်အုၣ်သးန့ၣ် မ့ၢ်ဒၣ်တၢ်လၢနလဲၤခီဖျိဘၣ် realize တၢ်အံၤန့ၣ် တဲစ့ၢ်ကီးလၢပှၤလၢနခိၣ်နဃၢၤန့ၣ် ဟဲက့ၤလီၤတၢ်ဘါယွၤ, ပှၤဟဲနှုတ်ဆက်အီၤတဂၤ, သရၣ်ဧၢ, နတၢ်အုၣ်သးဘၣ်ဒိယၤဒိၣ်မးန့ၣ်လီၤ. လဲၤဘၣ်ဒိအဒီးနၤဖဲလဲၣ်, ယတၢ်လဲၤခီဖျိမးတမ့ၢ်အကဲထီၣ်တၢ်ဒိဂ့ၤတဲာ်ဘၣ်နီတခါ. ယဲစ့ၢ်ကီး အခဲအံၤယစ့တအိၣ်နီတဘ့ၣ်ဘၣ်. ယမါဆါယဖိဆါ ဒီးယဆိကမိၣ်ဝဲဒၣ် အအံၤမ့ၢ်ဒၣ်လီၢ်ခံကတၢၢ်တသီလၢယဂီၢ်လီၤ. လၢယအၣ်စွဲအပူၤန့ၣ် ယပၢနုာ်ဃာ်ကျိသၣ်တဖျၢၣ်ဝံၤလံ. ယကဟဲဘါယွၤ ယနၢ်ဟူလၢသရၣ်သမူဟဲအဃိ ပဝဲအံၤဘျီဘၣ်ပျီသး, တၢ်စံၣ်တဲၤတဲလီၤတဘျီဘျီ, နစံၣ်တဲၤတဲလီၤ တၢ်မံတထၢၣ်ဆိဝဲသး ကက့ၤမၤသံလီၤသးလၢနဃိ. အဃိန့ၣ် အဝဲဒၣ် သရၣ်သမူကဟဲသးဟဲလီၤ. သရၣ်စံၣ်တဲၤတဲလီၤတၢ်အထံၣ်န့ၣ် တၢ်မနုၤမးသးတပလၢၢ်ဘၣ်. ဖဲနအုၣ်နသး ယဖိဆါယမါဆါတၢ်ကီတၢ်ခဲအဒိၣ်ကတၢၢ်ဘၣ်ဆၣ် ယစံးဘျုးကစၢ်ယွၤလၢယမါဆါလီၤတသံဘၣ် ယဖိဆါလီၤတသံဘၣ် တၢ်လၢအကြၢးအိၣ်ဒီးအီၤလၢဘၣ်အိၣ်ဝဲန့ၣ် အိၣ်ဒံးအဃိ ကစၢ်ယွၤပစံးဘျုးအီၤန့ၣ်လီၤ. သရၣ်ဧၢ, ယအၢၣ်လီၤယသးလၢအခဲအံၤလၢနမဲာ်ညါလီၤ. ယကက့ၤမ့ၢ်က့ၤပၢ်တဂၤလၢတခီၣ်ဆူလၢသး ဒ်နၤအသိး ယကလဲၤခီဖျိလၢတၢ်စံးဘျုးယွၤန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ဆၢကတီၢ်အခဲအံၤမး နမ့ၢ်တစံးဘျုးယွၤန့ၣ် ခဲမုၢ်ဆ့ၣ်န့ၣ် တမ့ၢ်တနံၤညါအံၤလၢၤဘၣ်. လံာ်စီဆှံတဲဝဲဒၣ် ပကကွၢ်ဝဲဒၣ်လံာ်စီဆှံတတီၤ ဖဲခံကွဲးနီၣ်တၢ်အဆၢဒိၣ်, ပကကွၢ်ဝဲဒၣ်ခံကွဲးနီၣ်တၢ်အဆၢဒိၣ် 7 န့ၣ် ပကထံၣ်မးဝဲဒၣ် ပှၤအလိၤတဂ့ၤလွံၢ်ဂၤန့ၣ် ပှၤလိၤတဂ့ၤလွံၢ်ဂၤန့ၣ် အဝဲသ့ၣ်တဖၣ်လိၤတဂ့ၤဘၣ် တအိၣ်ဘၣ်လၢသဝီပူၤဘၣ်, ဒီးပကထံၣ်ဘၣ်ဝဲဒၣ်လၢ အဝဲသ့ၣ်တဖၣ် ပကဝဲဒၣ်အဝဲသ့ၣ်အတၢ်အိၣ်မူန့ၣ် ဖဲန့ၣ် ခံကွဲးနီၣ်တၢ်တမ့ၢ်ဘၣ် ဝံသးစူၤ ခံစီၤပၤအဆၢဒိၣ် 7 န့ၣ် အဝဲသ့ၣ်အိၣ်လၢသဝီပူၤ ဒီးဒုၣ်ဒါကဝီၤဃာ်ဝဲဒၣ်လၢအဆၢကတီၢ်န့ၣ် အဝဲသ့ၣ်ကအီၣ်ဘၣ်တၢ်တမ့ၢ်တၢ်လၢအညီဘၣ်. ဘၣ်ဆၣ်ဖဲဝံအၤလံၤၡါတဲဝဲဒၣ် ခဲဂီၤခိၣ်န့ၣ် ကိၣ်ကမူၣ် 10 အါ ကအိၣ်က့ၤလၢစ့ 1 ၡ့ကလး, ဘုမံယီၤ 20 အါ လၢစ့ 1 ၡ့ကလးအဃိန့ၣ် အဝဲသ့ၣ်တဖၣ်ဒ်ကစၢ်ယွၤအကလုၢ်အသိးလဲၤဝဲဒၣ် လၢဒုၣ်ဒါအအိၣ်, လၢအမ့ၢ်ဒၣ်သုးမုၢ်သ့ၣ်တဖၣ်အအိၣ်, ဒီးပကထံၣ်ဘၣ်ဝဲဒၣ် ခီဖျိလၢဒုၣ်ဒါသ့ၣ်တဖၣ် ကစၢ်ယွၤဒုးနၢ်ဟူအီၤလီၤသီၣ်ဒီးအဝဲသ့ၣ်ပျံၤတၢ်ဒီးဂဲၤဆၢထၢၣ်ဃ့ၢ်န့ၢ်အီကံလီၤတဲာ်ဒၣ်လဲာ် ထၢက့ၤဝဲတချုးဘၣ်. ဖဲန့ၣ်ပကထံၣ်ဘၣ်ဒၣ်လၢပှၤလွံၢ်ဂၤအံၤန့ၣ် စံးဝဲဒၣ်တၢ်ကတိၤတခါလၢပဝဲသ့ၣ်တဖၣ် ပကဖးဒီးဒုးနၢ်ဟူလိာ်သး တနံၤညါအံၤအဂီၢ်တၢ်စံးဘျုး သုတမ့ၢ်တၢ်စဲၤခံတဂ့ၤ. တဲဝဲဒၣ်ဒ်အံၤ, တၢ်လၢမုၢ်မဆါတနံၤအံၤ မ့ၢ်တၢ်သးခုအကစီၣ်အမုၢ်တနံၤ, ဒီးပဝဲဒၣ်အံၤပအိၣ်ဘှီၣ်ကလာ်လီၤ. နတစံးဘျုးယွၤတသ့ဘၣ်. ပှၤလိၤတဂ့ၤစံးဘျုးယွၤလံ. ပှၤလၢအသးဝံၤလီၤဒိစံးဘျုးယွၤလံ. ပဝဲသ့ၣ်တဖၣ်အခဲအံၤ ပမၤန့ၢ်တၢ်အီၣ် ပမၤန့ၢ်ဝဲဒၣ် ဒုၣ်ဒါသ့ၣ်တဖၣ်အတၢ်ဖိတၢ်လံၤ ခဲအံၤန့ၣ် တနံၤညါအံၤ ပမ့ၢ်တစံးပှၤလီၤ. အဃိန့ၣ် ပကက့ၤ က့ၤတဲပှၤဝ့ၢ်ဖိသ့ၣ်တဖၣ်လၢအဝဲသ့ၣ်အိၣ်ခိးစ့ၢ်ကီး တၢ်အိးထီၣ်အကျဲန့ၣ် အဝဲသ့ၣ်က့ၤတဘျီဃီတဲဒၣ် ပှၤဝ့ၢ်ဖိသ့ၣ်ဧၢ, တနံၤညါအံၤမ့ၢ်တၢ်သးခုကစီၣ်လၢယွၤဒုးထူၣ်ဖျဲးပှၤ လၢဒုၣ်ဒါစုပူၤလံအဃိ ခဲအံၤလဲၤလၢသုးမုၢ်သ့ၣ်တဖၣ်အကျါလၢသုဒုၣ်သုဒါအိၣ် တၢ်အီၣ်တၢ်အီအိၣ်ဝဲလၢလၢပှဲၤပှဲၤလီၤ. တနံၤညါအံၤ မ့ၢ်တၢ်သးခုအမုၢ်တနံၤလီၤ. ဒ်ပှၤလွံၢ်ဂၤတဲ ပမ့ၢ်တတဲန့ၣ် ပမ့ၢ်ပှၤဘၣ်ဆိၣ်အၢလီၤ. အဃိတနံၤညါအံၤကစၢ်ယွၤ မ့ၢ်ကစၢ်ယွၤဘၣ်အသးလၢပဝဲသ့ၣ်ကိးဂၤဒဲး ဒ် 1 သ့းစၤလနံ အဆၢဒိၣ် 5 လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်န့ၣ်တက့ၢ်. တၢ်ဂ့ၢ်ခံခါတခါ ဘျုး, မုၢ်ကစံးအခဲအံၤဘျုး, ဘျုးအဖှိၣ်ဒိၣ်လၢပဖီခိၣ်လီၤ. အဘျုးအဖှိၣ်ဒိၣ်လၢပဖီခိၣ်လီၤ. ယိၤဟၣ် 1 အဆၢဖိ 16 န့ၣ် ပကထံၣ်ဘၣ်လံာ်စီဆှံကွဲးဒၣ်ဒ် အဂ့ၢ်ဒ်အံၤ, ယွၤဒီကထြၢတၢ်ဆိၣ်ဂ့ၤလၢတၢ်ဆိၣ်ဂ့ၤအဖီခိၣ်, ကစၢ်ယွၤမ့ၢ်ကစၢ်ယွၤတဂၤလၢ အဝဲဒီကထြၢန့ၢ်ပှၤတၢ်ဆိၣ်ဂ့ၤသ့ၣ်တဖၣ်တကးဒံးဘၣ်. ပမ့ၢ်ကွၢ်ဝဲဒၣ်ဖဲလံာ်ရိမ့ၤအဆၢဒိၣ် 8 အဆၢဖိ 32 န့ၣ် တဲဝဲဒၣ်ဒ်လဲၣ်, ပှၤလၢတလီကီဘၣ်ဖိခွါဒီးဟ့ၣ်လီၤသုန့ၣ် ဃုာ်ဒီးဖိခွါကဟ့ၣ်ပှၤတၢ်ခဲလၢာ်န့ၣ်လီၤ. တနံၤညါအံၤ ကစၢ်ယွၤအဘျုးဒိၣ်ဝဲဒၣ်လၢ ပဝဲခရံာ်တၢ်အိၣ်ဖှိၣ် ဖီခိၣ်ဒိၣ်နီၢ်မးန့ၣ်လီၤ. ဒိၣ်စ့ၢ်ကီးလၢပဝဲကိးဂၤဒဲးအဖီခိၣ်လီၤ. ယတဆိကမိၣ်ဘူး ပဝဲခရံာ်တၢ်အိၣ်ဖှိၣ်အံၤန့ၣ် ပကမ့ၢ်ပှၤသ့ၣ်တဖၣ် လၢဘူၣ်ဘၣ်ဘါဘၣ်သကိးယွၤဒီးဟီၣ်ဘၣ်, ပတဆိကမိၣ်ဘူးနီတလီၤဘၣ်, လီၤကမၢကမၣ်တခါနီၤ. ပမ့ၢ်က့ၤကွၢ်က့ၤ အပူၤကွံာ်အဘူးထဲလဲၣ်န့ၣ် ပတဆါတမ့ၢ်ဘၣ်, ပဆါ, ဘၣ်ဆၣ်ကစၢ်ယွၤတဒုးဆါပှၤခဲလၢာ်ဘၣ်, တဆါတနီၤဃိပကထံၣ်ဘၣ် ပတဆါတုၤဒၣ်လဲာ်လၢ ပတၢ်ဘူၣ်ထီၣ်ဘါထီၣ်န့ၣ်န့ၣ် line, ပဒိးပာ်တ့ၢ် line, မၤကတၢၢ်ကွံာ် line အမျိုးမျိုးလီၤ. ပဝဲသ့ၣ်တဖၣ် ပကဆိးကါဝဲဒၣ် line ဒၣ်လဲာ်ကိးအဆၢကတီၢ်န့ၣ်, ပှၤလၢအဘူၣ်သကိးဘါသကိးတၢ်ဒီးပှၤလၢယိၤကီၢ်သ့ၣ်တဖၣ် အဝဲသ့ၣ်ပှ့ၤလီၤန့ၢ်ပှၤ SIM card, အဝဲသ့ၣ်လီၤမၤန့ၢ်ဝဲဒၣ် ပဘါဘၣ်ဒီးယွၤလၢယိၤကီၢ်အ SIM card. ဒ်န့ၣ်အသိး ပဒီပုၢ်ဝဲၢ်လၢအိၣ်လၢထံဂၤကီၢ်ဂၤ ထဲလဲၣ်ထဲလဲၣ် ဆှၢလီၤကဒီး Wi-Fi ပှ့ၤ, တမ့ၢ်ပကွၢ်ဘၣ်နီၤ. တၢ်လၢကစၢ်ယွၤန့ၣ် နဘၣ်တဲ အဘျုးအဖှိၣ်ဒိၣ်, ယၤ သရၣ်ဟ့ၣ်သါ, သရၣ်လါဒိၣ်ထူ, ပသၢဂၤကိးဂၤဒဲး ပဘၣ်ဝဲဒၣ် တၢ်မနုၤလဲၣ်န့ၣ် ဝၤန့ၢ်ကိးဂၤဒဲးလီၤ. ပှၤလဲၤထုးထီၣ်စ့အါ, နသးကွၢ် ပအိၣ်လၢတၢ်အသနၢၣ်, ပှၤဆှၢလီၤတၢ်မၤဘူၣ်တုၤဒၣ်လဲာ်လၢပလဲၤထုးထီၣ်စ့ over limit, အဲၣ်လီၤလါလဲဘၣ်တၢ် block ဃာ်အီၤ, သရၣ်ဟ့ၣ်သါလၢတၢ် block ဃာ်အီၤ, သရၣ်လါဒိၣ်ထူလၢတၢ် block ဃာ်အီၤ, နသးကွၢ်, တဘျီခါပှၤစံးဝဲဒၣ် တၢ်အိၣ်ဖှိၣ်တဖုန့ၣ် လဲၤဆှၢဒီးမ့ၣ်အူန့ၣ် လၢကယဲၢ်မၤစ့န့ၣ်တုၤလံန့ၣ် မ့ၣ်အူကဲထဲသိး ခရမ်းချဉ်သီး လီၤ. တဲဝဲဒၣ်ဒ်လဲၣ်, နင်တို့ဘုရားကျောင်းကလည်း ဟိုမရောက်ဒီမရောက်, ဟိုမှာကြည့်လိုက်လည်း မီးကအဆုံးရောက်နေတယ်, မီးအားမရနိုင်ဘူးထင်တယ်. ကွၢ်ကဒီးလၢက့ၤ ဟဲက့ၤဒီးလၢကၠီၣ်တွ့တပၤ transformer အါထီၣ်တဖျၢၣ်, ဟဲက့ၤဒီးလံတပၤအယံၤကတၢၢ်လီၤ. အဃိသတးန့ၣ် အဝဲသ့ၣ်တဲဒၣ် တမ့ၢ်သုမ့ၣ်အူကန့ၢ်ဘၣ်, ပကစံးဘျုးဒီးကစၢ်ယွၤအသီတခါနီၤ, ပဘၣ်စံးဘျုးဆိ, အခဲအံၤလၢဘၣ် ကစၢ်ယွၤအဘျုးဖှိၣ်ဒိၣ်ထဲလဲၣ်, ပကမၤန့ၢ် transformer တဖျၢၣ်လီၤ. ပမ့ၢ်မၤန့ၢ် transformer တဖျၢၣ်လီၤန့ၣ် ယဆိကမိၣ် ပ aircon သ့ၣ်တဖၣ် ကတရံးသးဂ့ၤဂ့ၤဘၣ်ဘၣ်လီၤ. အဃိပစံးဘျုးကစၢ်ယွၤ အဘျုးဖှိၣ်တကတၢၢ်ဘၣ်, ဒိၣ်ထီၣ် ဒိၣ်ထီၣ်လၢအဖိအလံၤတမ့ၢ်ထဲပဝဲဘၣ်နီၤ, ပှၤကိးဂၤဒဲးအဂီၢ် grace upon grace တမ့ၢ်လီၤဘၣ်, ထီဒါထီဘိအဃိန့ၣ် တနံၤတၢ်အါမးဒံး. ယဲယဘါထုကဖၣ်တၢ်တခါ ခဲအံၤတတဲဒံး, ကဘၣ်ကဲထီၣ်လိၣ်ထီၣ်လီၤ. မုၢ်တနံၤ ခရံာ်တၢ်အိၣ်ဖှိၣ်တဖုအံၤ ကဘၣ်မ့ၢ်ဝဲဒၣ် အပျဲၢ်အဘီၣ်ကိးဂၤဒဲးလၢတဲကစၢ်န့ၣ်လီၤ. အဃိန့ၣ်တနံၤညါအံၤ ကစၢ်ယွၤအဘျုးဘၣ်ပှၤလံ. နမ့ၢ်ပှၤဘၣ်ဆိၣ်ခိၣ်နဃၢၤအဂီၢ်န့ၣ်တက့ၢ်. သၢခါတခါဒီးအကတၢၢ်တခါ စံးဘျုးယွၤ တနံၤညါအံၤ တၢ်လၢယွၤလၢပအဲၣ်ဒိးတဲန့ၣ် မ့ၢ်ဝဲဒၣ်ဖဲ ယၡါယၤအဆၢဒိၣ် 40 အဆၢဖိ 28, တနံၤညါအံၤကစၢ်ယွၤတဲလီၤဝဲဒၣ်အသးဒ်လဲၣ်. ပမ့ၢ်ကွၢ်ဝဲဒၣ်အဖံန့ၣ် တဲဝဲဒၣ်ဒ်အံၤ, ပကထံၣ်ဘၣ်ဖဲ 28 န့ၣ် တဲဒၣ်ဒီးသး, နတသ့ၣ်ညါကစၢ်အထူအယိာ်, တၢ်တ့လီၤဟီၣ်ခိၣ်အကတၢၢ်တဖၣ်န့ၣ် တလီၤဘှါဘၣ်. နလီၤဘှါသ့, ယလီၤဘှါသ့, ဘၣ်ဆၣ်ပှၤလၢအတ့လီၤနၤတဂၤန့ၣ် တလီၤဘှါနီတဘျီဘၣ်, တကတၢၢ်ဒံးဘၣ်. ဒီးတၢ်တဘှံးဘၣ်အသးဘၣ်. အသူၣ်ဆးအသးဆးန့ၣ်, အသူၣ်ဆးအသးဆးန့ၣ် ပှၤဃုတဘၣ်ဘၣ်, ဟးဃု ပှၤဒ်သိးကစၢ်ယွၤလၢတၢ်တဘှံးသးနီတဘျီ. တလီၤပူၤယတဲဃာ်လံာ်စီဆှံဆၢကတီၢ်ခီ ယမ့ၢ်က့ၤစံၣ်လီၤမး တဘၣ်သံကွၢ်လၢယၤတဂ့ၤ. ဒီးတဲလံာ်စီဆှံဆၢတခါန့ၣ်ထဲလဲၣ်. ယၡါယၤအဆၢဒိၣ် 40 ဆၢဖိ 28, ကစၢ်ယွၤလၢနဘါအီၤန့ၣ် တလီၤဘှံးလၢနဂီၢ်နီတဘျီဘၣ်, တလီၤဘှါလၢနဂီၢ်နီတဘျီဘၣ်, ဃုပှၤဒ်အီၤနဃုတဘၣ်နီတဘျီဘၣ်. အဂ့ၢ်ဒ်လဲၣ်, အဝဲဒၣ်အၢၣ်လီၤတၢ်ဒ်အံၤ, ပှၤလၢအလီၤဘှါန့ၣ် ယွၤဟ့ၣ်ဝဲလၢအဂံၢ်အဘါလီၤ. ပှၤလၢအဂံၢ်ဘါတအိၣ်ဘၣ်န့ၣ် ဒုးဆူၣ်ထီၣ်အဂံၢ်အဘါလီၤ. ဒီးပှၤဖိသၣ်ခွါန့ၣ်ကလီၤဘှါ, ဒီးတၢ်ကဘှံးအသး, ဒီးပှၤဃုထၢဖိန့ၣ် အဂံၢ်ဘါကစၢ်လီၤ, ကစၢ်လီၤဝဲလီၤ. မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူၢ်ထီၣ်အဒံးဆ့ဒ်လံာ်ဧိၤတြၤဧိၤအသိး, ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. တလီၤဘှံးဘၣ်. အဂ့ၢ်ဒ်လဲၣ်, ကစၢ်ယွၤမ့ၢ်အဂံၢ်အဘါလီၤ. ယကမၤကတၢၢ်က့ၤဒၣ် တၢ်ဟ့ၣ်ခီဟ့ၣ်နီၤလၢတၢ်အဒိဖိတခါ ယတဲပူတဘျီတဘျီစ့ၢ်ကီးလီၤ. ဘၣ်ဆၣ် တၢ်လၢနမၤတသ့မ့ၢ်အိၣ်အါမံၤဘၣ်ဆၣ် ကစၢ်ယွၤမၤသ့လီၤ. မၤသကိးတၢ်ဒီးကစၢ်ယွၤ အဂ့ၢ်ဒ်လဲၣ်, အဝဲမ့ၢ်ကစၢ်ယွၤလၢနကဘၣ်မၤသကိးတၢ်ဒီး ဒ်ထူၣ်မိၢ်ပှၢ်ဒီးဒ့အသိးန့ၣ်လီၤ. တၢ်အိၣ်ဖှိၣ်သရၣ် လၢအမ့ၢ်ပှၤထိတမဲာ်စုခိၣ် အိၣ်ဝဲဒၣ်တဂၤလီၤ. အဝဲဒၣ် ဖဲထိတမဲာ်စုခိၣ်အိၣ်ဘှံးက့ၤန့ၣ် အဝဲဒၣ်မၤက့ၤတၢ်အိၣ်ဖှိၣ်တၢ်သးခုကစီၣ်တၢ်မၤဒ်တၢ်အိၣ်ဖှိၣ်သရၣ်တဂၤအသိးန့ၣ်လီၤ. ဒီးယဆိကမိၣ် တၢ်အိၣ်ဖှိၣ်သရၣ်လဲၤဝံၤသမါဒ်န့ၣ် လဲၤကးကပၤတသ့ဘူးကဲစီၤ မ့ၢ်သးဒိၣ်တၢ်တမံၤကညီ ယဆိကမိၣ်မ့ၢ်တမံၤတဲတဘၣ်. ဆိဒီးန့ၣ် အဝဲဒၣ်ကွၢ်ဝဲဒၣ်တၢ်အိၣ်ဖှိၣ် ဟီသရၣ်ဟ့ၣ်ခီဟ့ၣ်နီၤတၢ်လီၤ. တနံၤန့ၣ် အဝဲအိၣ်ဒီးတၢ်ကီတၢ်ခဲ တၢ်အိၣ်ဖှိၣ်ဒီးတၢ်ကီတၢ်ခဲတခါတမံၤ ကဘီထီၣ်ဝဲဒၣ်သရိာ်ဂီၢ်န့ၣ် စ့တအိၣ်လၢၤဘၣ်. အဃိတနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ဘျီတၢ်ကီတၢ်ခဲအိၣ်ဒီးပှၤဂၤမံၤဂၤမံၤလီၤ. လၢအသနၢၣ်တဒ်သိးဘၣ်ကိး ဖဲန့ၣ်န့ၣ် အဝဲဒၣ်တဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်ဒ်အံၤ, ယကက့ၤထိက့ၤတၢ်လီၤ. အတၢ်အိၣ်ဖှိၣ်ဖိတဘီတတူာ်နီတဂၤဘၣ် သရၣ်ဧၢ, နဖီၣ်ပီၣ်လံာ်စီဆှံအနံၣ်လၢအဆံ နကက့ၤထိတၢ် နထိဘၣ်ကနၢၤဧါ. ဒ်လဲၣ်ဂ့ၤဒ်လဲၣ် တၢ်ဂၤယမၤတဘၣ်ဘၣ် ယမၤဘၣ်လီၤအံၤတခါလီၤ. အဃိယကက့ၤထိတၢ်. အဝဲဒၣ်က့ၤကၠီၣ်ဝဲဒၣ်အသးလၢကက့ၤထိတၢ်လီၤ. အသးအိၣ်လၢ ပှၤအိၣ်ဒီးပှၤအဂံၢ်အဘါ, ပှၤအိၣ်ဒီးပှၤမံၤဟူသၣ်ဖျါဒီး င့ၢ်ကအိၣ်ဝဲဒၣ်အပှဲၤ နက့ၤစ့ၢ်ကီးထိကနၢၤဧါ. ဘၣ်ဆၣ် အဝဲဒၣ်လၢတၢ်လိၣ်ဖီခိၣ်ကထိလီၤ. ဆၢကတီၢ်ဘၣ်ထိသၢ, လၢန့ၣ်န့ၣ် ပှၤစုသွဲၣ်ခီၣ်သွဲၣ် ပှၤသးစၢ်နံၤနသးပှၢ်လံန့ၣ် နထိတၢ်အိၣ်ဖှိၣ်သရၣ်လီၤဃံၤလီၤ. ခံဆံတဆံ တၢ်တလီၤဆီဘၣ်န့ၣ် လီၤဃံၤလီၤ. လၢာ်လံ တၢ်မနုၤမးတအိၣ်ဒီးလၢၤဘၣ်. အဂံၢ်ဘါဘါမ့ၢ်ဂ့ၤ, အသဲးလိာ်မ့ၢ်ဂ့ၤ, အတၢ်ဂံၢ်ဆူၣ်ဘါဆူၣ်တအိၣ်လၢၤဘၣ်. လၢခံကတၢၢ်တၢ်လၢအဝဲမၤသ့တခါလီၤ. ကစၢ်ယွၤဧၢ, ယဟဲထိတၢ်ခဲအံၤ မ့ၢ်ဒၣ်လၢယကဘီထီၣ်ဝဲဒၣ်သရိာ်စိမိၤလီၤ. အဃိယထိဒ်တနၢၤလၢၤဘၣ်. ပှၤတဂၤအံၤတမ့ၢ်ယထိကနၢၤလၢၤဘၣ်. ကစၢ်တနံၤညါအံၤ အရ့ဒိၣ်လၢ နပျဲကစၢ်ယွၤထိဒံးနၤ လၢနကလဲၤသကိးတၢ်ဆူညါလံဧါ. ပှၤလၢအးလီၤသးလၢကစၢ်အစုပူၤဒုး ကစၢ်ယွၤအၢၣ်လီၤတၢ်ဒီးဒ်သိးဝံစီၤပၤယဟိၤၡဖးန့ၣ်တဲဒၣ်မနုၤလဲၣ်, တၢ်ဒုးသုန့ၣ်တမ့ၢ်သုတၢ်ဘၣ်, မ့ၢ်ယွၤအတၢ်လီၤ. စစ်မှုသည် သင်တို့၏တၢ်မဟုတ်, ဘုရားသခင်၏တၢ်ဖြစ်၏. အဃိတနံၤအံၤဖဲနအးလီၤနသးလၢကစၢ်ယွၤအစုပူၤဒီးနပိာ်အခံလံန့ၣ်, 31 ဆံလၢပှဲၤထီၣ်န့ၣ် အဝဲဒၣ်ဂဲၤဆၢထၢၣ်, တၢ်ဂံၢ်တၢ်ဘါလၢအအိၣ်ဒီးစုဝဲဒၣ်အမဲာ်ဒုးမူထီၣ်လံ. နာ်က့ ထိကျံၣ်ကျူၢ်မဲာ်ထိ, ထိနီၢ်ဃီလီၤ. လီၤကမၢကမၣ်, နထိတၢ်ဒီးကစၢ်ယွၤန့ၣ် ကစၢ်ယွၤမၤလီၤဃံၤန့ၢ်နဒုၣ်နဒါလီၤ. မၤဝဲတနၢၤဘၣ်, လၢန့ၣ်တဂၤလီၤဃံၤ, လီၤဃံၤပဲလၢ်လၢ်တမ့ၢ် လီၤဃံၤမးမီခိၣ်, တၢ်တခါအံၤ တၢ်တမံၤဖိဘၣ်. ဆိုတော့ ဒိုင်လူကြီးန့ၣ် အဝဲဒၣ်ဂ့ၤဝဲဒၣ် တၢ ခံ သၢ တုၤလၢခွံထံၣ် ပှၤတဂၤန့ၣ် ဟူးဂီၤတဟူး မ့ၢ်သံလံဧါ, ဟူးဂီၤတဟူးဘၣ်. လၢခံကတၢၢ်န့ၣ် အဝဲဒၣ်မၤနၢၤတၢ်လၢပျဲကစၢ်ယွၤထိးန့ၢ်အီၤန့ၣ်လီၤ. အသးတမံဘၣ်, အဲၣ်ဒိးသ့ၣ်ညါဝဲဒ်မ့ၢ်ယလဲၤထိးဘၣ်အီၤဖဲလဲၣ်တဘီလဲၣ်. ဖဲန့ၣ် အဝဲဒၣ်ဖဲပှၤအိၣ်ဘှံးဝဲဒၣ်အဒၢးန့ၣ် ထံၣ်ဝဲဒၣ်မုၢ်ကသးစၢ်လၢအထိးသကိး အဝဲထိးဝဲ မ့ၢ်ယထိးဘၣ်နၤ ယကီဘၣ်နၤဖဲလဲၣ်တဘီ တုၤဒၣ်လဲာ်လၢ ပှၤကိးနီၣ်ဂံၢ်ခွံထံၣ်ဒၣ်လဲာ် နတဂဲၤဆၢထၢၣ်န့ၣ်မ့ၢ်အဘၣ်နၤဖဲလဲၣ်တဘီလဲၣ် ယအဲၣ်ဒိးသ့ၣ်ညါကီး. ဖဲန့ၣ်သးစၢ်တဂၤတဲအီၤ နတထိးဘၣ်ယၤနီတမံၤဘၣ် ဟ့ၣ်, ဒီးဘၣ်မနုၤအဃိနတဂဲၤဆၢထၢၣ်လဲၣ်. တဲဝဲဒၣ် နထိးကျံးကျူပသ့ၣ်တၢ် ဒီးယၤလၢ 31 ဆံန့ၣ်, နစုန့ၣ်ဃ့ၢ်ကဒံဃ့ၢ်ကဒါအကျါန့ၣ်, စုအကျါစုတန့ၣ်ထီၣ်တဲာ်, ဘါဘံၣ်ပျံၤထီၣ်တဲာ်သရၣ်ဧၢ ပဂဲၤဆၢထၢၣ်ကဘူၣ်လၢ အဃိဝဲဒၣ်မၤနၢၤတၢ်လီၤ. တၢ်လၢယအဲၣ်ဒိးတဲတၢ်န့ၣ် တနံၤညါအံၤစီၤပီလူးတဲဝဲဒၣ်ဒ်လဲၣ်. ယကလဲၤတၢ်လၢကစံးဘျုးယွၤဒီးတမ့ၢ်ဝံၤဘၣ်. ပဘၣ်လဲၤတၢ်ဆူညါ တမ့ၢ်ဒ်တၢ်အိၣ်ဖှိၣ်ဂံၢ်ဘါမး, တမ့ၢ်ဒ်ပတၢ်မ့ၢ်တၢ်ဘၣ်. မ်ယွၤအတၢ်မ့ၢ်တၢ်အိၣ်ဖျါထီၣ်လၢပပူၤ, ဒီးနပူၤ, ဒီးပှၤကိးဂၤဒဲးအပူၤ လၢပကလဲၤတၢ်လၢယွၤလၢအဆှၢပှၤလၢမဲာ်ညါ, ဒီးပကမၤနၢၤဃုာ်တၢ်ဒီးကိးဂၤဒဲးန့ၣ်တက့ၢ်န့ၣ် မ့ၢ်ဟါဒီးဆၢကတီၢ်နၣ်ရံၣ် ကစၢ်ယွၤအကလုၢ်ကထါ လၢအမ့ၢ်ဝဲဒၣ်တၢ်စံးဘျုးယွၤ, စံးဘၣ်တဲဘၣ်ပှၤလၢနဃၢၤ လၢယွၤမ့ၢ်တၢ်အဒိၣ်တက့ၢ်. ဘျုးအဘျုးအဖှိၣ်ဒိၣ်ဝဲလၢပဖီခိၣ်, ဒိၣ်ထီၣ်အါထီၣ်ယံာ်ထီၣ်အါထီၣ်လီၤ. သၢခါတခါ ယွၤမ့ၢ်တၢ်သ့တၢ်လၢာ်လၢနမၤတသ့ဆၢကတီၢ်ဒၣ်လဲာ်န့ၣ် အဝဲဒၣ်ဖဲနအးလီၤနသးလၢအစုပူၤန့ၣ် အဝဲဒၣ်ကမၤနၢၤတၢ် ခီဖျိနအိၣ်လၢအပူၤ နမၤနၢၤဃုာ်တၢ်န့ၣ်လီၤ. န့ၣ်မ့ၢ်တနံၤအံၤ တၢ်ဒုးသ့ၣ်နီၣ်ထီၣ်က့ၤကစၢ်ကလုၢ်ကထါလၢပှၤမုၣ်ကိးဂၤဒဲးန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးပကလဲၤသကိးတၢ်ဆူညါဒ်ကစၢ်အကလုၢ်ကထါနဲၣ်ပှၤအသိးန့ၣ်တက့ၢ်.